တၢ်ခုစံးဘျုးအပှၤညီကိးဂၤဒဲးဘၣ်, တဟါညါအံၤဒီး interview ယဟဲလၢပိာ်ကုပိာ်ဘီ, ပှၤ interview ပိာ်ကုပိာ်ဘီဒီး ယစဲးမး ယၤဒီး ယဟီပိာ်ကုပိာ်နာ်က့မုာ် ကစးထီၣ်လီၤမးအံၤ, let's go. OK နီၤ, ပှၤတဟါညါဒ်နၤ အလၢ် အဝဲ GTS Family Channel ဟဲပၢထီၣ်လၢနၤဝဲနီၤ, အလၢ် ပုၢ်ဝဲၢ်ဖိကိးဂၤဒဲးနီၤ, သုကနၣ်မ့ၢ်မုာ်ဒီး like, subscribe မးနီၤ, အဝဲဒီး ပကဲပှၤကညီဖိတဂၤလၢတဂၤမၤစၢၤလိာ်သးမးနီၤ, တဂၤလၢသုတၢ်သူၣ်အိၣ်သးအိၣ်မးနီၤ, တမ့ၢ်တၢ်မၢန့ၢ်ဆူၣ်ဘၣ်, အဃိန့ၣ်ခဲ ပကပိာ်ပှံပိာ်ဖှီၣ် စၢ်ပၠးဝဲတဖျၢၣ်လီၤမးနီၤ, ကနၣ်မ့ၢ်မုာ်ဒီး subscribe လိာ်သးယံၤဘၣ်, ကနၣ်မ့ၢ်မုာ်ဒီး သ့ၣ်ညါဘၣ်, တၢ်ခဲန့ၣ်ဒီး လၢတဂၤမး ပှၤကနၣ်တၢ်မုာ်ဂၤမံၤမံၤ, ပှၤကနၣ်တၢ်လီၢ်နံၤမုာ်တနီၤ အတမုာ်တနီၤဘၣ်, ကလီၤ. OK နီၤ ပုၢ်ဝဲၢ်ဖိနီၤအံၤ, ကနၣ်မဲာ်ထံနီၤ ဟးကနၣ်, ကနၣ်မဲာ်ထံထံလီၤဝဲတၢ်ပိာ်ကုပိာ်ဘီလၢ, ယၤနာ်က့ကနၣ်ထံထံလီၤ, နၤကနၣ်မဲာ်ထံမး, ဒ်သိးဒီး နဟးဟီ ပိာ်ပှံပိာ်ဖှီၣ်ဒ်လၢညါအိၣ်တဖျၢၣ်န့ၣ် ထီၣ်တကံၤကိးအတီၢ်ဒီးဒုးကိးလၢ ဖးန့ၢ်ဒီး, အဃိန့ၣ် ယလၢ တၢ်တခါညါန့ၣ် ယကဒုးဟီပၠးဝဲတဖျၢၣ်လီၤမး, သုပုၢ်ဝဲၢ်ဖိကိးဂၤဒဲးဒီး သုမ့ၢ်ဟီမ့ၢ်ဘၣ်နီၤ လၢသုသးပူၤန့ၣ် သုဟီသ့ၣ်န့ၣ်လီၤ, ဟီန့ၣ်လီၤ, မ့တမ့ၢ်မး သုဟ့ၣ်ထီၣ် comment ဧါ မနုၤလဲၣ် ဟဲမၤစၢၤကဲကဲသိးနီၤ, သုဟီမ့ၢ်ဘၣ်ဒီး သုကွၢ်လၢသုဟီဘၣ်န့ၣ် ဟဲ comment အီၤအ့စ့လီၤ, ကွၢ်လၢသု comment ဘၣ်န့ၣ်မး သုဟီ, မ့ၢ်ညီဒီး ဟဲထဲလၢညီညီဖိ, မ့ၢ်ကီၢ်ဒီးတဲလၢကီၢ်ကီၢ်ဖိမး, ကွၢ်လၢသုဆိကမိၣ်ဘၣ်န့ၣ် ဟဲ comment အီၤအ့စ့လီၤ ဘၣ်တၢ်ကိၢ်တၢ်ဂီၤတအိၣ်ဘၣ်မး, ယၤဒုးကီၢ်တကီၢ်သ့ၣ်ညါယဲဘၣ်, the first time လီၤမး, ခိးကနၣ်ပၠးမးနီၤ, နဟူအနီတဘျီဘၣ် အဝဲ ကပိာ်ကုပိာ်န့ၣ်ညါမး, ခိးကနၣ်လၢမး ယကစးထီၣ် ပိာ်ပှံပိာ်ဖှီၣ် ယကစးပၠးဝဲတဖျၢၣ်လီၤမးနီၤ, လၢညါတဖျၢၣ်န့ၣ် အဝဲယိၤထီၣ်နီတယၢ်ဝဲ, ယဆိကမိၣ်တဖျၢၣ်ညါတမ့ၢ်အဝဲဟီဝဲကဘၣ်မးဆိကမိၣ်, မ့ၢ်တဘၣ်ဝဲ, မ့ၢ်တဘၣ်ယဘၣ်, မ့ၢ်တဘၣ်ဝဲ ယဘၣ်ဟ့ၣ်အီၤတၢ်စုစီန့ၣ်မး, တၢ်အဂၤတအိၣ်ဘၣ်မးနီၤ, အိၣ်ဒီး သၢဖျၢၣ်နီၤ, ဒ်သိးလၢညါလီၤမး သၢဖျၢၣ်မး, ယဘၣ်ဟီသၢဖျၢၣ်မး, ဟီသၢထံၣ်မး, ဟီသၢထံၣ်မး. OK ပတတဲယတဲအါလၢၤဘၣ်, ပတဲယအါတအါလီၤ, ပတဲဒၣ်အါတထီတလၢလီၤ အဃိန့ၣ်ဒီး ပုၢ်ဖိဝဲၢ်ဖိသ့ၣ်တဖၣ်ခိးကနၣ်ဝဲလံမးနီၤ, OK စးထီၣ်လီၤနီၤ, let's go. OK ပှၤတၢ်ပိာ်ကုပိာ်ဘီဟါညါဖျၢၣ်ဒီးအလၤ အဝဲဒုး အံသၣ်တပၣ်ဘၣ်နီၤ, ကနၣ်မဲာ်ထံနီၤ, အံသၣ်တပၣ်ဘၣ် ဆိကမိၣ်တပၣ်ဘၣ်နီၤ, အယၣ်သးန့ၣ် ပကတဲလၢအယၣ်သးန့ၣ် စ့မး အယၣ်သးဖးဝံၣ်ညါ, အိၣ်ဝဲဒၣ်လၢတၢ်ခီခံခီန့ၣ် အကဆိးလီၤမးနီၤ, ပှၤလၢနဆိကမိၣ်နဟီယါနီၤ, အံသၣ်တပၣ်ဘၣ် ဆိကမိၣ်တပၣ်ဘၣ် အဝံၣ်ကတၢၢ်န့ၣ် အိၣ်လၢတၢ်ခီခံခီ ဆိကမိၣ်မ့ၢ် OK ဆိကမိၣ် တၢ်ယမ့ၢ်ဟီတၢ်လဲၤလၢအတဘျီလဲၤလဲၤ ကွၢ်လၢနကဆိကမိၣ်န့ၣ် နဟီပၠးသၢထံၣ်မး, အံသၣ်တပၣ်ဘၣ် ဆိကမိၣ်တပၣ်ဘၣ် အိၣ်လၢတၢ်ခံဆူ တၢ်ခီခံခီကဆူ နတၢ်အံၤ နမၤဘျါယၤမၤမၤလၢမံၤလဲၣ်. OK နဟီလိာ်အသၢထံၣ်, ဟ့ၣ်နၤတၢ်ခဲလၢအသၢထံၣ်, ယမ့ၢ်ဟီဒၣ် တၢ်ခဲအံၤဖျါလံဒီး မ့ၢ်ဟီလီၤလၢထွံၣ်စ့ယၤတၢ်, ဟီလိာ် ပှၤပုၢ်ဖိဝဲၢ်ဖိမး ပရ့သးဖိသ့ၣ်တဖၣ်သုဟီ သုဆိကမိၣ်လၢ အံသၣ်တပၣ်ဘၣ်, ဆိကမိၣ်တပၣ်ဘၣ်, အိၣ်လၢတၢ်ခီခံခီကဆူ, အံသၣ်တပၣ် ဆိကမိၣ်တပၣ် အယၣ်သးဝံၣ်ကတၢၢ်လီၤမး, အိၣ်လၢအခီခံခီကဆူန့ၣ်, ဒီးယမ့ၢ်ဟီဒၣ်ဘၣ်လိၤလၢနတၢ် ဒီးနဟီဘၣ်အဲၣ်ဒိးကနၣ်လံလၢ အိၣ်လၢပှၤမုၣ်ပှၢ်, ပှၤမုၣ်ပှၢ်အက့ၢ်ကဆူန့ၣ်, အဘၣ်ဘၣ်, အဒၣ်ဒီးတဖျၢၣ်ဒီးတဘၣ်ဘၣ်, တဘၣ်ဘၣ်, တဖျၢၣ်လံနီၤ, ခံဖျၢၣ်တဖျၢၣ်နီၤ, အိၣ်လၢပှၤမုၣ်ပှၢ်က့ၢ်ကဆူလီၤ, နတၢ်နာ်က့လၢပှၤမုၣ်ပှၢ် အက့ၢ်ကဆူဝဲဒၣ်, အံသၣ်ဆိကမိၣ်ပာ်ကီးလီၤ, အံသၣ်ဆိကမိၣ်ပာ်, တၢ်လဲၤဖီလီၤလၢကီး ပှၤတၢ်ဝဲတဲဝဲဒ်ဧါ, အကဲဝဲဒၣ် အံသၣ်ဒီးဆိကမိၣ်မ့ၢ်ကးလီၤတၢ်လီၤ, နဂံၢ်ဒၣ်တၢ်တပာ်ဘၣ်ဒီး ယဟီဘၣ်ဝဲဘၣ်ယၤ ပှၤတဲဝဲဒၣ် ပှၤမုၣ်ပှၢ်တၢ်န့ၣ် ဆိကမိၣ်ဧါ, ပှၤပိာ်ခွါတၢ်န့ၣ် အံသၣ်, မ့ၢ်တၢ်ဆံၣ်ဒီးအံသၣ်, နတဲလၢဆိကမိၣ်အံသၣ် တမ့ၢ်ဘၣ် ပှၤသးပှၢ်တဲဝဲယၤ, တၢ်ဆံၣ်လၢမူ, တၢ်ဆံၣ်လၢအံသၣ်ဆိကမိၣ်မ့ၢ်ထီၣ်န့ၣ် အထံထီၣ်မး, နတဲတၢ်ကမၣ်ဘၣ်, နတၢ်အံသၣ်လၢဆိကမိၣ်လီၤ, နတဲန့ၣ် အံသၣ်လၢဆိကမိၣ်လီၤ, တၢ်ဆံၣ်လၢအံသၣ်ဆိကမိၣ်မ့ၢ်ထီၣ်လီၤန့ၣ် အထံထီၣ်မး, အထံထီၣ်, အတၢ်ခါန့ၣ် ယဲယတဲန့ၣ် အံသၣ်လၢဆိကမိၣ် အံသၣ်တပာ်ဘၣ်, ဆိကမိၣ်တပာ်ဘၣ်, မ့ၢ်ဘျီဒုန့ၣ် အဝဲဒု အဝံၣ်သိမး, အဝံၣ်အယါသးဝံၣ်မး, ဘျီဒုန့ၣ် အိၣ်လၢတၢ်ခီၣ်ခံခီကဆိမး, တၢ်ခီၣ်ခံခီကဆိ, တၢ်ခီၣ်ခံခီကဆိလီၤ. OK, နဆိကမိၣ်မး မ့ၢ်ကလဲၤသးဒီး တထံၣ်လံနီၤ, နဟီဝံၤတထံၣ်လီၤ, နဟီထံၣ်နီၤ မုၢ်ဘၣ်ခီၣ်ကဆိန့ၣ်, ပၢ်တၢ်ဖျၢၣ်, မုၢ်ဘၣ်ခီၣ်ကဆိ, ပၢ်နဟီဖျၢၣ်ဖးန့ၣ်နီၤ, သီထံၣ်လဲၣ်, အတၢ်ခံထံၣ်လဲၣ်, နတၢ်တဖးကီညါဝဲ လၢပှၤမုၢ်ပှၢ်ခီၣ်, ပှၤမုၢ်ပှၢ်ခီၣ်ကဆိဘၣ်, လၢတၢ်ခီၣ်ခံခီကဆိ, ခီၣ်ကဆိဒီးပှၤ ပှၤ ပှၤသမုၣ်သကိးသဟီၣ်ဘၣ်လံဧါ, သဟီၣ်မ့ၢ်ဘၣ်န့ၣ် ဟဲ comment လၢဆူယၤဂ့ၤက့ၤလီၤ, ဟဲ comment န့ၣ်နီၤ ပှၤပှၤပှၤ ဟဲ comment လၢဆူ, မ့ၢ်ညီဒီးညီ မ့ၢ်တညီဒီးကီလီၤမး, မ့ၢ်ညီဒီးဟဲတဲညီ, မ့ၢ်ကီဒီးတဲကီမး, ပှၤယၤဒ်ဆိကမိၣ်ဒီးပှၤတဃဲၤလီၤမး, ပှၤဝဲဟီတထံၣ်လံ ပှၤမုၢ်ပှၢ်ခီၣ်ကဆိ ပှၤယခိၣ်နူာ်စိးဒီးဝဲဟီတၢ်တခါ ဝဲဒၣ် အလၤဝဲထံၣ်ဒီး ညီညီဖိလၢဒီး ယဟီတဘၣ်ဒီး ဝဲဟီဖးန့ၣ်ဒီး ယဟီတဘၣ်ဘၣ် လၢယၤနၤယကနၣ်ဒ် ယမုၢ်သကိးမး အဲၣ်ဒိး မ့ၢ်အဲၣ်ဒိးဂဲၤ YouTube မ့ၢ်အဲၣ်ဒိးဟီတၢ်ဒ်သိးယၤမး ဟဲပာ်သကိးဒီးယၤသ့, ဟဲဟီဒီးယၤမး, ယ brother န့ၣ် အကဲဝဲဒၣ် ဖးန့ၢ်လီၤ, အကဲပူၤကွံာ်ပှၤန့ၣ် ဖးန့ၢ်လီၤမး, မ့ၢ်ဟီဒီး အကဲဝဲဒၣ်ထံဆးလီၤ, နာ်က့ဒီး ယဆိကမိၣ်တဘၣ်ဘၣ် တၢ်ကွဲအံၤန့ၣ်မး နဟီတၢ်ခါန့ၣ် နာ်က့ဒီးတခံထံၣ်ဒံး, ယကတဲဆိတကဲး လၢနဟီတၢ်တထံၣ်န့ၣ် မၤဖျါထီၣ်ယၤ တစဲးဖိမး, နတၢ်ဒ်ကဒၢကဒၢတစဲးဖိ, မၤဖျါထီၣ်ယၤစဲးဖိ, နတဲစဲယၤ, မ့ၢ်ဟဲဖျါကဒၢကယီၤစဲးဖိမးလီၤယၤ, အတၢ်န့ၣ်လီၤဒ်သိး ပှၤအီၣ် အဝံၣ် ပှၤအီၣ်ဝံၣ် အဆၢဘျါဆၢဘျါ အိၣ်တခါမး, တၢ်အိၣ်တခါအဆၢဘျါဆၢဘျါမး, အလဲၤအပိၢ်သၣ်နီၤ ဆၢဘျါဆၢဘျါဆၢဘျါမး နမ့ၢ် ပှၤနမ့ၢ်အီၣ်လီၤထံၣ် နမ့ၢ်ထီၣ်လီၤထံၣ်န့ၣ်နၤ, ပှၤဆၢဘျါဆၢဘျါဒ် ထံၣ်ခီန့ၣ် ပှၤသးသ့ၣ် ပကတဲလဲၣ် ဟဲမုာ်နီၢ်မးနီၤ, အအိၣ်ဒၣ်ကဆူဝဲဒံးမး, အအိၣ်ဒၣ်န့ၣ် မၤသးကဆိအိၣ်က့ၤ, အအိၣ်ဒၣ်ပူၤအိၣ်စဲးပံအိၣ်ဒီးနီၤ, ပှၤနမ့ၢ်ထီၣ်ဒ်ခီန့ၣ် ထံဆးလီၤဝဲန့ၣ်, နတၢ်အံၤပှၤထီ ပှၤထီတၢ်တခါခါသ့ၣ်န့ၣ် တဲနၤနလဲၤလီၤနပျ့ၤစဲးန့ၣ် ပှၤအဝဲ ဘၣ်နပျ့ၤထံဃီန့ၣ်နၤ အဝဲပကတဲလဲၣ် အယဲၢ်သး ဘၣ်နသးသ့ၣ်မး ဘၣ်နထးခိၣ်သ့ၣ် အယဲၢ်သးအိၣ်လီၤမး, တၢ်အံၤ တၢ်ကလဲၤသမးမၤလီၤက့ၤ ပကတဲလဲၣ် အပူၤန့ၣ်အိၣ်တစဲးအံၤမးနီၤ, အပူၤအိၣ်တစဲးဒ်နၤ, အိၣ်ခံစဲးဒ်နၤ, ထဲယကနၣ်နဟီထံၣ်န့ၣ် မုၢ်ကီၢ်ယခီၣ်ကဖီ ဘူးကဘၣ်လံဧါ, ဘူးထီၣ်ဘူးလီၤဒုး တဘူးဘၣ်, ပှၤလိဒီး ဖၢမီၤဒီး အဃိန့ၣ် မုၢ်ကီၢ်နဟီထံၣ်န့ၣ်ယါလဲၣ် နတဲဝဲမုၢ်ပှၢ်ခီၣ်ကဆိနတဲ, မုၢ်ပှၢ်ခီၣ်ကဆိဒီး အတၢ်ယခိၣ်ကဖီလံ, တဲပြဲၢ်လီၤယၤ ယခိၣ်ကဖီဒိၣ်ဒီးတၢ် ယတဲတၢ်နၤ ပှၤလူလီၤ တၢ်ခီၣ်ကဆူဂၤအံၤတထံၣ်ဘၣ်, တၢ်ထံၣ်အနူပလီသ့ၣ် အခီၣ်ကဆူတအိၣ်နီတခါန့ၣ်, အိၣ်လၢတၢ်ခီၣ်ခံခီကဆိမး, နလူလီၤဘျီဒီး အကဲဒၣ်အံသၣ်ဆိကမိၣ်တပာ်ဘၣ်နီၤ, ပာ်ဘၣ်, အံသၣ်တပာ်ဆိကမိၣ်တပာ်, ပာ်နီတမံၤလဲၣ်လီၤ, နဆိကမိၣ်မး ယအိၣ်ခံထံၣ်ဒီး တၢ်ဖးန့ၣ်လီၤ, လဲၤဆံဆါသ့ အဝဲလဲၤဆံဆါ အံသၣ်ဆိကမိၣ်ပာ်ဝဲလၢ ပှၤအီၣ်ဝဲလဲၣ် နအီၣ်ဝံၤ တၢ်ဖျိတပၣ်ဘၣ်နီၤ, နဆိကမိၣ်လၢယဟီၣ်ခံဖျၢၣ်တဘ့ၣ်ဘၣ်, ပှၤလဲၤဆံၣ်ဆါလီၤ ဖိဝဲသ့ၣ် မံမး ပၢ်တၢ်အံၤလီၤ လၢယခိၣ်ဆူၣ်ကလီၤထဲအီၤတၢ် ခံကဆူ ခံကဆူနီၤ, လၢကဆူ အပူၤဆ့ဂၤဖိလီၤ အိၣ်ပြံလီၤ ပြံကဒံဖိလီၤ အပူၤပြံဖိ ပြံပြံဖိလဲၣ် ယဆိကမိၣ်လၢပှၤကလူလီၤက့ၤ ပှၤလူလီၤဘျီဒီး တဲနၤနထီၣ် ပှၤဆိကမိၣ်တပာ်ဘၣ်, ပှၤလူလီၤထံလီၤသး bro, လူလီၤထံဘၣ်, နလူလီၤထံန့ၣ် အဝံသိးထံန့ၣ်ဘျါဖဲဘၣ်, ဒီးအံသးဆိကမိၣ်တပာ်, အံသးဆိကမိၣ်တပာ်, အတဝံသိး, အတဝံ အတဝံ, အတဝံ, ထံဒီးနအဝံအီၤ အဘျါဖဲလီၤ, ဒီးအူသး, တအူသးဘၣ် အိၣ်နီတမံၤဘၣ်, နလဲၤဟီသး, နလဲၤဟီသးဘၣ်, လဲၤကဟီလၢတဂၤဒီး, က့ၤလံ, က့ၤလံ လၢပျၢ်ပဲာ်အံၤဟံးဆိလံ, ဟံးဆိထံန့ၣ် အံသးပၢ်ဆိကမိၣ်ပာ်အဆၢ, တၢ်ပၢ်ဆိကမိၣ်ဒီးပာ်န့ၣ်, အံသး, ဟံးဆိထံန့ၣ် အအိၣ်လၢပှၤခီၣ်ခံခီၣ်ကစိၤဧါ, နဆိကမိၣ်မ့ၢ်ထံအိၣ်လၢပှၤခီၣ်ခံခီၣ်ကစိၤဧါ, အံသးဆိကမိၣ်တပာ်ဒီး နထီၣ်ဘျီဒီး အဝံသိး, နကလဲၤထီၣ်လၢထံယဲ အံသးဆိကမိၣ်, နထီၣ်လီၤဒီးအဝံသိးလီၤနီၤ, တမ့ၢ်တၢ်ဆံၣ်ယဲ နကလဲၤထီၣ်ယၤလဲၣ်ဖး, ဒီးအံသးတပာ်ဆိကမိၣ်တပာ်ဘျီဒီး နထီၣ်ဘျီဒီးအဝံသိး, အိၣ်လၢတၢ်ခီၣ်ခံခီၣ်ကစိၤနထီၣ်, ဒီးဟံးဆိထံန့ၣ် အိၣ်လၢပှၤခီၣ်ခံခီၣ်ကစိၤဝဲ အဲၣ်လဲၤပာ်လၢတၢ်န့ၣ်ဘျီ နအီၣ်ဘူးဧါ, လဲၤပာ်လၢပှၤခီၣ်ခံခီၣ်ကစိၤလီၤ, အိၣ်လၢတၢ်ကဆူမဲာ်, အိၣ်လၢပှၤခီၣ်ခံခီၣ်ကစိၤ, ခီ, ပှၤခီ, ခံခီ, အကဆူ, အံသးဆိကမိၣ်တပာ် ပှၤဆံၣ်ဆါလီၤ, ပှၤဆံၣ်ဆါနအီၣ်ဘူးဧါ, သ့ၣ်ညါဘၣ် အံသးဆိကမိၣ်တပာ်နာ်က့ဒီး နအီၣ်ပာ်က့ၤလၢနဆံၣ်ဆါလီၤဒီး အံသးဆိကမိၣ်ပာ်ကၠီ ဒီးအံသးဆိကမိၣ်န့ၣ် အဆၢလံလၢပှၤကညီန့ၣ် အအီၣ်အံသးယသ့ၣ်ညါ, ယတဲနၤန့ၣ်, ယတဲနၤန့ၣ် နအီၣ်ဘူးလီၤ နအီၣ်ပှၤအီၣ်ခိးဒဲးလီၤမး, တၢ်နုၢ်ထံ ကဘၣ်, တၢ်နုၢ်ထံ, ဘၣ်လီၤ နတၢ်ဟီဘၣ်လံ, အဂၤ, ပှၤတၢ်နဆိကမိၣ်ဖးန့ၣ်, အကဲကျီၢ်နုၢ်ထံ, ကျီၢ်နုၢ်ထံ အီၣ်တၢ်ခီၣ်ခံခီၣ်, ထံအကျီၢ်န့ၣ် အနုၢ်အိၣ်ဖဲအခီၣ်ခံခီၣ်ကဆိးန့ၣ် ပှၤဘ့ၣ်လီၤနုၢ်လီၤ, တဟါန့ၣ် လီၤတံၢ်လံ, ဝံၤန့ၣ်, ဝံၤလံ, okay, okay, thank you for watching. Thank you for watching. Oh my God.